ပကစးထီၣ်ဆိလၢ family motto. ကဲ ပကစးထီၣ်ဆိ family motto တဝဲ ကဲဆၢထၢၣ်. ကဲ ထါစံးထီၣ်ပတြၢၤ, ထါစံးထီၣ်ပတြၢၤ ယုၢ် 133 ဆၢဖိ 1. ပစံးဘျုးနၤဒိၣ်မး တၢ်ပပၢ်သးဘိစီဆှံယွၤကစၢ်ဧၢ, လၢတနံၤညါအံၤ လၢပှၤတၢ်ခွဲးတၢ်ယာ်ဂ့ၤဒိၣ်မး လၢပကပာ်ဖှိၣ်လိာ်ပသး လၢပကဟဲသူၣ်ဖှံသးညီ မုၢ်လၢ်ကပီၤသကိး ဒၣ်ဒီးသးခုဖှံဒီး ဒီပုၢ်ဝဲၢ် မုၣ်ဒီပုၢ်ဝဲၢ်ခွါ လၢတၢ်အဲၣ်တၢ်ကွံတဘျီန့ၣ်လီၤ. နကသူပှၤဘှီပှၤ တံၤတၢ်ဘၣ်နသး ပဃ့ဒီးပစံးဘျုးက့ၤနၤလၢနဖိခွါသးဘိကစၢ်ယ့ၣ်ၡူးခရံာ်မံၤလီၤ. စံးဘျုးစ့ၢ်ကီး ယတံၤဒီးယညါဒီးဟံၣ်ဖိဃီဖိနီၤ လၢအဝဲဟ့ၣ်တၢ်ဆၢကတီၢ်လၢ တၢ်ဟ့ၣ်ဂံၢ်ဟ့ၣ်ဘါအဆၢကတီၢ်န့ၣ်လီၤနီၤ. တဟါညါအံၤန့ၣ် မ့ၢ်ဝဲဒၣ်ပမ့ၢ်တဲန့ၣ် ကဲဝဲဒၣ်ဟါလီၤဆီနီၤ, it's very special night, especially လၢအဝဲဘျုးဒီးမုၢ်နုာ်အဂီၢ်နီၤ လၢအဝဲသ့ၣ်တဖၣ် ကတဲာ်ကတီၤသးလၢကအိၣ်ဒီး ကလဲၤနုာ်လီၤဝဲဒၣ်လၢ commitment တခါလၢ it's a lifetime of commitment နီၤ, တမ့ၢ်လၢ တၢ်အၢၣ်လီၤအီလီၤလၢပကအၢၣ်လီၤအီၤ တနံၣ်တလါဘၣ်နီၤ, မ့မ့ၢ်တခီန့ၣ်လၢ အနံၣ်တဖၣ်အနံၣ်လၢပသးသမူဒီတစိၤညါအဂီၢ်နီၤ, အဃိဒီးမ့ၢ်ဝဲဒၣ် တၢ်ဆၢကတီၢ်လီၤဆီဝဲဒၣ်ဒီးလုၢ်ထီၣ်ပှ့ၤထီၣ်ဝဲဒၣ်လၢ အဝဲသ့ၣ်တဖၣ်အဂီၢ်ဒိၣ်မးန့ၣ်လီၤနီၤ. ပကအိၣ်ဒီးတၢ်တ့တၢ်ဖျီန့ၣ် ပှၤအါဒံအါဂၤန့ၣ် ကတဲာ်ကတီၤဆိဝဲဒၣ်အသးမ့ၢ်နီၤ, လၢအလါတဖၣ်အလါ လၢ ကဃုထၢဝဲဒၣ်တၢ်လီၢ်တၢ်ကျဲ တၢ်ကူတၢ်ကၤ ပကဆိကမိၣ်သကိးလၢ marriage နီၤ, တမ့ၢ်လၢ wedding day ဘၣ်, ပကဆိကမိၣ်သကိးလၢ what it mean to be a marriage couple နီၤ. လၢဘျုးလီၤဒ့မုၢ်မုၢ်နုာ်အဂီၢ်ဒီး I don't know them personally နီၤ, လၢအဝဲသ့ၣ်တဖၣ် relationship ပကထံၣ်ဘၣ်လၢ အဝဲသ့ၣ်ပာ်လီၤဝဲတစဲးတမှဲၤလီၤနီၤ, တမ့ၢ်အသိးလၢယၤ သုမ့ၢ်သ့ၣ်ညါယၤလၢညါကီး ယသိးလၢ social media ဟဲထီၣ်သီဧါနီၤ, အဒိယသိး ဒီမုၢ်ယုၢ်ဧါ ပှၤလၢအအိၣ်ဖဲသ့ၣ်တဖၣ်မ့ၢ်နီၤ, ဒ်သိး ပပာ်အဲၣ်တီမ့ၢ်ဂ့ၤနီၤ, ပတၢ်ဂ့ၢ်တၢ်ကျိၤန့ၣ် ပသး လၢညါကီးန့ၣ် Facebook ဟဲထီၣ်သီဧါနီၤ, ပသးခုဂၤဒီးပပာ်လီၤ, ပသးအုးဂၤဒီးပပာ်လီၤ, ပျဲၤထီၣ်ကၠိဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် ပပာ်လီၤညါလၢ social media ပူၤဒီဒူၣ်နီၤ, ဘၣ်ဆၣ်လၢအဝဲပတဲခွါဘျုးဒီးမုၢ်နုာ်အဂီၢ်ဒီး ပတထံၣ်အါဘၣ်, ဘၣ်ဆၣ်သနာ်က့တၢ်လၢပသ့ၣ်ညါတခါအီၤဒ်န့ၣ် အဝဲသ့ၣ်အခံဂၤန့ၣ် အဲၣ်လိာ်အသးနီၤ, they love each other, that's the truth, အဝဲသ့ၣ်ဆၢတဲာ်ဝဲဒၣ်လၢ they decided to get married, that is the right thing to do, မ့ၢ်ဝဲဒၣ်တၢ်လၢအဘၣ်တခါလီၤနီၤ. တၢ်ကစီၣ်ဒီးတၢ်ဟ့ၣ်ဂံၢ်ဘါလၢယကဟ့ၣ်တဟါညါအံၤန့ၣ်နီၤ, ကမ့ၢ်ဝဲဒၣ်တၢ်ယိယိဖိတခါလီၤ. ဘၣ်ဆၣ်ဒီး ပမ့ၢ်ဒိကနၣ်ဒီးမ့ၢ်ဟံးန့ၢ်အီၤဒီး မ့ၢ်ဟံးန့ၢ်အီၤန့ၣ်နီၤ, ကကဲထီၣ်ဝဲဒၣ်တၢ်ဆိၣ်ဂ့ၤသပှၢ်ကတၢၢ်လၢနဂီၢ်န့ၣ်လီၤ. တၢ်ဟ့ၣ်ဂံၢ်ဟ့ၣ်ဘါတဟါညါအံၤန့ၣ် ဟဲခီဖျိဝဲဒၣ်တၢ်အဲၣ်လံာ်စီဆှံတဆၢဖိနီၤ လၢ လံာ်မးသဲအဆၢဒိၣ် 6 အဆၢဖိ 33 ဖဲန့ၣ်နီၤ, ကစၢ်ယ့ၣ်ၡူးခရံာ်စံးဝဲဒၣ်လၢ ဃုဆိယွၤအဘီအမုၢ်နီၤ, ကစၢ်ယ့ၣ်ၡူးခရံာ် တဲဝဲဒၣ်လၢ seek first the kingdom နီၤ, အဝဲတဲဝဲဒၣ်တၢ်ဒီးပှၤဂီၢ်မုၢ်သ့ၣ်တဖၣ် ဒီးတၢ်ဃုဆိဝဲဒၣ်ကစၢ်ယွၤအဘီအမုၢ်လၢ ပတၢ်ထီၣ်ပှၢ် ပတၢ်နီၣ်နီၣ်ဘိဝါအပူၤန့ၣ်နီၤ, ကအိၣ်ကမၤဝဲဒၣ်အသးဒ်လဲၣ်န့ၣ်မ့ၢ်နီၤ, ပကမၤလိသကိးဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤတထံၣ်နီၤ. ဖဲကစၢ်ယ့ၣ်ၡူးခရံာ်တဲဘၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်လၢကစၢၢ်ဒီးကွၢ်ဝဲစံၣ်တဲၤတဲလီၤဒၣ်လၢ ပကဘၣ်ဃုဆိဝဲဒၣ်အဘီအမုၢ်န့ၣ်နီၤ, တချုးဒံးလၢအတဲဝဲဒၣ်လၢ ပကဘၣ်ဃုဆိဝဲဒၣ်အဘီအမုၢ်န့ၣ်နီၤ, အဝဲတဲဝဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ်လၢ တဘၣ်အိၣ်ဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီတဂ့ၤမ့ၢ်, do not be anxious about anything. ဘၣ်ဃးလၢတၢ်အီၣ်တၢ်အီမ့ၢ်ဂ့ၤ, တၢ်ကူတၢ်သိးမ့ၢ်ဂ့ၤ, တဘၣ်ဘၣ်ကိၢ်တၢ်လၢတၢ်သ့ၣ်တဖၣ်န့ၣ်အဂီၢ်တဂ့ၤနီၤ, မ့မ့ၢ်တခီန့ၣ် တဲတၢ်လၢတၢ်ကတိၤဟ့ၣ်ဂံၢ်ဘါသ့, တဲလၢတၢ်ကမၤအသးခါဆူမဲာ်ညါအဂီၢ် ကွၢ်နတဲ, ဘၣ်ဘျၢနနၢ်ပၢၢ်လီၤနတဲအသိး, အဃိသတးဒီးတဟါညါအံၤန့ၣ် ယတအဲၣ်ဒိးလၢပှၤလၢယဃုထၢသ့ၣ်တဖၣ်အံၤ ယအဲၣ်ဒိးလၢ တဲ တလိၣ်ဘၣ်သုဘၣ်မ့ၢ်နီၤ, တလိၣ်ဘၣ်အါနၢ်ဘၣ်, တဲပူၤပူၤအီၤ, ဘၣ်မနုၤဃိလဲၣ် ပမ့ၢ်ဝဲဒၣ်ပဒိၣ်ဖိထၢဖိတဒူၣ်ဃီန့ၣ်ဒီး တၢ်ခဲလၢာ်န့ၣ်ဒီး ဘၣ်လီၤဘၣ်စးလီၤ. အဃိသတးန့ၣ်ဒီး ခဲအံၤန့ၣ် ပကလဲၤလၢမဲလ့ၤလီၤ. ဘုဆိတဂၤလီၤ. ဘုဆိဝဲဒၣ် ကိၣ်ယိၤ တဲဝံၤတဂၤလီၤနီၤ. ဘၣ်တဲမဲလ့ၤဝဲ တၢ်ဂ့ၢ်အိၣ်တၢ်ဟီတညါဘၣ်. You know what? I'm feeling, like, confident now, so, like, I'm gonna hype up the crowd. Exactly. Watching the night. How you feel? You excited? Yeah, I'm gonna hype up the crowd. တၢ်လၢယကွဲးလီၤဖဲန့ၣ် စ့န့ၣ် အကဲဝဲဒၣ် ဖိဒိၣ်မုၣ်ဂၤ ခွါမုၣ်ဂၤအံၤမး, စ့န့ၣ် လၢနဂီၢ်န့ၣ် အဝဲမ့ၢ်ပှၤဒ်လဲၣ်တဂၤလဲၣ်. Call your dad. Tell them to come. Come join us. Tell him I said it. စ့ဘၣ်, တဟါညါအံၤ နဂ့ၢ်နကျိၤထီၣ်လၢနမ့ၢ်ပှၤလၢအဆီၣ်လီၤသး, ခါဆူမဲာ်ညါန့ၣ် လၢ family အပူၤန့ၣ် နဘၣ်ဆီၣ်လီၤသးဒ်အံၤ, ယဲဒ်ယတိၢ်ဘၣ်လံ. အဃိသတးန့ၣ် ပဘၣ်ဆီၣ်လီၤလီၤ. ဒ်နဆီၣ်လီၤတ့ၢ်လံနသးအသိးန့ၣ် ဆီၣ်လီၤကဒီးန့ၣ်တက့ၢ်. Okay, ကနၣ်လၢအံၤတဘ့ၣ်, တဲဝဲဒၣ် တၢ်ကီတၢ်ခဲအိၣ်ထီၣ်လၢမုၢ်မဆါတနံၤအံၤ, လၢ family အပူၤ, လၢနတၢ်ထံၣ်ဒီးနတၢ်ဆိကမိၣ်န့ၣ် ပကဘၣ်မၤဂ့ၤထီၣ်တၢ်မနုၤလဲၣ်. What? ပမ့ၢ်တဲဒ်အိၣ်ဒီဒူၣ်နီၤ, ဘၣ်ဆၣ်သနာ်က့ဒီး ယထံၣ်လၢပ family န့ၣ် ပမၤန့ၣ် အဂ့ၤကတၢၢ်လီၤမး, ဘၣ်မနုၤဃိလဲၣ် ပတၢ်အိၣ်မူန့ၣ် အဝဲအလဲၤသပှၢ်သးတၢ်ဂ့ၤဒီးတၢ်အၢမး, နာ်က့န့ၣ် ယထံၣ်လၢ ပကဘၣ်မၤဂ့ၤထီၣ်န့ၣ် တဂၤဒီးတဂၤန့ၣ် ပကဘၣ်အိၣ်ဒီးတၢ်ဂံၢ်တၢ်ဆူးလိာ်သးဒီးတၢ်ဆီၣ်လီၤသးမး, ယထံၣ်လၢ တဘျီတခီၣ်န့ၣ် တဘျီတခီၣ်န့ၣ် ပတဲဒၣ်အါဒီးပတဲဒၣ်ကမၣ်ဒီးအိၣ်ယံၤလီၤ, လၢပတပာ်သးဘၣ်မး, ဘၣ်သ့ၣ်သ့ၣ်န့ၣ် ပှၤဂၤသ့ၣ်တဖၣ် ပတဲ တဘျီတခီၣ်န့ၣ် ပတဲလိာ်ကွဲလီၤ ဘၣ်ဆၣ်သနာ်က့လၢအဝဲဒၣ်ကတူၢ်ဘၣ်ဒ်လဲၣ်န့ၣ် ပတသ့ၣ်ညါဘၣ်မး, ဘၣ်ဆၣ်သနာ်က့န့ၣ် လၢဒ်လဲၣ်န့ၣ် ပမ့ၢ်သ့ၣ်ညါလၢပှၤလၢပတၢ်ကမၣ်အိၣ်န့ၣ် ပကလဲၤဃုဝံသးစူၤ လိာ်သးဒီးပကလဲၤကွၢ်န့ၢ်လိာ်သးတၢ်ကမၣ်မး, တၢ်အုးတၢ်ဂၤဒုးလီၤဆီဒုးတအိၣ်ဘၣ်နီၤ, ယနာ်လၢ family န့ၣ် ဒ်လဲၣ်ဒ်လဲၣ်န့ၣ် အါတက့ၢ်လၢ တူၢ်ဘၣ်လၢ ပမ့ၢ်လိၣ်ဘၣ်တၢ်မၤစၢၤန့ၣ် အါတက့ၢ်လၢမၤစၢၤထီဘိလီၤမး, ယတၢ်လဲၤခီဖျိတဘျီခါစ့ၢ်ကီး ယထီၣ်ပှၢ်ခါနာ်က့ၤ family မၤစၢၤဘၣ်ယၤဒီဒူၣ်အံၤမး, လၢယဟံၣ်ဖိဃီဖိဒီးယမါ, ဒီးလၢယမံၤပှၢ်တပၤစ့ၢ်ကီးဒီး ယတူၢ်ဘၣ်ယၤဒီး family ဟ့ၣ်လီၤသးဒီဒူၣ်မး, အဃိန့ၣ် ယတူၢ်ဘၣ် တၢ်ခဲလၢာ်န့ၣ် ယထံၣ်န့ၣ် လၢအဂ့ၤလီၤမး တၢ်မၤဂ့ၤထီၣ်ဒ် တတိၢ်လၢဆီဒ်တအိၣ်အါဝဲ တူၢ်ဘၣ်လၢပတ လၢတဟါညါအံၤ တဲပျဲပှၤ အဃိသတးန့ၣ် ပလိၣ်ဘၣ်ဝဲဒၣ်တၢ်ဆီၣ်လီၤသးဒီးတၢ်ဒိကနၣ် တၢ်နၢ်ပၢၢ်လိာ်သးန့ၣ်လီၤ. Yeah, that's my dad. He has a lot to say. I hope he says it all. ကနၣ်မ့ၢ်ထံအီၤ, တၢ်လၢနအဲၣ်ဒိးမ့ၢ်ဂ့ၤ ဒုးအိၣ်ထီၣ်မ့ၢ်ဂ့ၤ အိၣ်တမံၤမံၤဧါ. တၢ်လၢယအဲၣ်ဒိးတဲဘၣ်လီၤဟီဒ်န့ၣ် အလီၢ်တအိၣ်တနီၤမံၤဘၣ်. ဘၣ်ဆၣ်သနာ်က့န့ၣ် ယဲယထံၣ်အီၤဒ်န့ၣ် family န့ၣ် ယကွၢ်အံၤခဲကဲန့ၣ် မ့ၢ် လၢယဂီၢ်န့ၣ် ဖးဘၣ်ယၤဂ့ၤမး. တကးဒံးဘၣ် ပကွၢ်က့ၤ တၢ်အိၣ်မူ ပလဲၤအိၣ်မူပူၤန့ၣ် ပဟဲအိၣ်ဘၣ်လၢကီၢ်ချၢမး, ဒီးပထံၣ်ဘၣ်လၢ ပ family သ့ၣ်တဖၣ်န့ၣ် အါတက့ၢ် အတိစၢၤမၤစၢၤပှၤလီၤ. နာ်က့န့ၣ် တၢ်လၢပအဲၣ်ဒိး မၤဂ့ၤထီၣ်အခါန့ၣ် ဒ်သိးပှၤတဲမုၢ်ကပူၤလီၤ. ပမ့ၢ်ကွၢ်က့ၤဒ်သိး ပဝဲဒၣ် family န့ၣ် ပဝံ ဘၣ်ဆၣ်သနာ်က့ဟီဒ်န့ၣ် ယဟ့ၣ်ဒုးလံာ်စီဆှံဆၢ ကတိၤဒိခိၣ် 15 အဆၢဖိ 1 န့ၣ် ဒုးကိးဂၤဒဲးသ့ၣ်ဖးကဘၣ်လီၤ. စံးဆၢတၢ်မနုၤန့ၣ် ပကွၢ်က့ၤတၢ်သးထီၣ်လီၤ. မ့မ့ၢ်တၢ်ကတိၤဆၣ်န့ၣ် ထိၣ်ကတၢ်သးထီၣ်, အဃိန့ၣ်တၢ်တခါန့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်လၢ family ကျါစ့ၢ်ကီးလီၤ. ပမ့ၢ်အိၣ်ဒီး ဒ်သိးဝဲပှၤတဲမုၢ်ကန့ၣ် ပမ့ၢ်အိၣ်ဒီးတဂၤတဂၤ ပတၢ်စံးတၢ်ကတိၤဖီခိၣ်မ့ၢ်အါတလၢလၢဘျီဝဲဒ်ဒီး Ready? Family camp တဘျီအံၤ နတူၢ်ဘၣ်ဒီးနတၢ်ထံၣ်အိၣ်ဒ်လဲၣ်. Family camp တဘျီအံၤ နတူၢ်ဘၣ်ဒီးနတၢ်ထံၣ်အိၣ်ဒ်လဲၣ် ခါဆူမဲာ်ညါ. ခဲအံၤမ့ၢ်ဂ့ၤ ခါဆူမဲာ်ညါမ့ၢ်ဂ့ၤ ပှၤလၢနတူၢ်ဘၣ်န့ၣ် How do you feel tonight? I think family camp တဲလၢပှၤကျိာ်နီၤ. Sorry. Family camp, I think it's very important, especially to have something like this. I think a lot of the times when, you know, from my experiences and from, no, I don't have much experiences, but from people I've heard, it's like weddings, like, can get really busy. I say they can get really busy, and some people, like, people can kind of lose track of, like, I don't know, family and, I don't know, just get too caught up in the busyness. I say, and, like, especially camp like this, it's just, it's good to just, like, have a sit down, have a relax, like, to relax in the midst of it all, you know, in the midst of all the busyness and everything that's going on. I think it's good to have something like this, where it's just to bring the family together, to get closer, to just relax with the family. I think that's why it's really, really important. တၢ်မ့ၢ်ခံလီၤမး ပှၤကသးဝံၣ်တၢ်နီၤ. ပၢ်သးဝံၣ်တၢ်မုာ်လၢမုၢ်နၤ စၢပၢ်ဂၤ လၢအံၤတဖျၢၣ် မဲလံန့ၣ် တဲဝဲဒၣ်လၢ လၢနဂီၢ်န့ၣ် family မ့ၢ်တၢ်မနုၤလဲၣ်. လၢနဂီၢ်န့ၣ် family န့ၣ် မ့ၢ်တၢ်မနုၤလဲၣ်. ခါလၢအကဲဝဲဒၣ် အိၣ်ဘှံးအိၣ်ဆူၣ်ဘၣ် အိၣ်ဒဲး အိၣ်ဒဲး အိၣ်ဟံၣ်ဖိဃီဖိဒဲးလၢကဟုကယာ်လိာ်သး ကရၢကရိလိာ်သး ကဘၣ်ကိၢ်လိာ်သး လၢတၢ်နီၢ်ခိန့ၣ်ဂ့ၤ နီၢ်သးန့ၣ်ဂ့ၤ, လၢယ family ကရူၢ် family တၢ်ရဲၣ်တၢ်ကျဲၤဝဲ ယတပာ်လီၤသး ဂၤအံၤဒီးဆၢဘၣ်ဒံးဘၣ်အဃိန့ၣ် ဘၣ်ဆၢဘၣ်တီၤ ယပၢမုၢ်သုဘီန့ၣ် ဖဲ 2020 နွံထီၣ်လါ January 2 သီန့ၣ် ယပိာ်မုၣ်ဒီးတၢ်သ့တၢ်ဘျီဝဲန့ၣ် ပၢမုၢ်ဘၣ်သု အိၣ်ဝဲဒၣ် အိၣ်ဒိၣ်ဒဲး ဘျီန့ၣ်တၢ်ဘျုးလီၤဒီး တဘျီဃီအိၣ်ဒီးတၢ်ဘိးဘၣ်သ့ၣ်ညါဒီးတၢ်ခွဲမုာ်စ့ၢ်ကီးအဃိသတးန့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး. တၢ်သံကွၢ်ခံဖျၢၣ်ဘူးဒ်သိးလိာ်သး, မူခိၣ်ဖျၢၣ်န့ၣ်တဲဒၣ် family န့ၣ် လၢနဂီၢ်န့ၣ်မ့ၢ်တၢ်မနုၤလဲၣ်, လၢဖျၢၣ်အံၤန့ၣ်တဲဒၣ်လၢ family န့ၣ် လၢနဂီၢ်န့ၣ် အရ့ဒိၣ်ဒ်လဲၣ်. Let's go. အကဲဝဲဒၣ် တၢ်ဟ့ၣ်တခါလၢယွၤမ့ၢ် ယွၤဟ့ၣ်ပှၤအဃိန့ၣ် ပဘၣ် cherish အီၤမ့ၢ် အကဲဝဲဒၣ် ယွၤဟ့ၣ်ပှၤလၢပက do life with မ့ၢ် ပက grow ပက learn လီၤ ပက grow တပူၤဃီ လီၤဒီး ဒ်သိးပက ပကမၤလိဘၣ်တၢ်အါမျိုးမ့ၢ်လၢ ပဟံၣ်ဖိဃီဖိ ဟံၣ်ဖိ ဟံၣ်ဖိ ဟံၣ်ဖိဃီဖိ မ့ၢ်ပကမၤလိဘၣ်တၢ်အါမျိုးမ့ၢ် အဃိန့ၣ် I think it's very important to just cherish each other and just to, yeah, live in the moment and, like, especially, like, moments like this မ့ၢ်န့ၣ် it's very, very special. So စံးဘျုးဘၣ်ဖုဖု ဒီးစံးဘျုးဘၣ်ပဝဲကိးဂၤဒဲးလၢပ ဟ့ၣ်တၢ်ဆၢကတီၢ်လၢပဟဲမ့ၢ် Yes, thank you. တၢ်ဘျုး တၢ်ဘျုး စံးဘျုးဘၣ်န့ၣ်က့ၤဒိၣ်မး. You still want it? She got nervous. You want it? Parfait, parfait. You need to sing parfait. I don't know how to sing. Yeah, man. Good, good. Special guest. Oh, mountain, mountain guy. person, the next family we're gonna go to is Pauline's family. မဲာ်ဆံး, မဲာ်ဆံး. ကဲ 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 ကဲ. မ့ၢ် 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 come on, come on. ဖီလ့မး ဖီလ့မး. ဖီလ့. Put the flashlight on, guys. Listen, I don't want to hear nothing. I want to hear you. Sing very loud, okay? I want to hear you. Come on, yeah, come on, Asia. Okay, you can go to the toilet now. Good job, baby. Good job, What song? What song? Yeah, what song do you want to sing? What song? Let's read Bible song. You want to sing nothing? What song? What song? Yeah, what song do you want to sing? What song? Let's read Bible song. You want to sing nothing? What? Making us sing this, bro. Zion, Zion, do the dab, dab, dab. Zion, let's go, Zion. Look better, look better. Look better. Wow, that was so amazing.